ဝဲအီၤတဝဲ, ဝဲအီၤတဝဲ, တၢ်ဒဲတဖျၢၣ်အံၤဂ့ၤလဲၣ်, တၢ်မ့ၢ်ပှၤဟဲတ့န့ၢ်လၢအမဲရကၤကီၢ်မ့ၢ်ဝဲလဲၣ်, မ့ၢ်ဘၣ်အဝဲ, ဘၣ်သးတဲ, ဘၣ်သးတဲကီၤလၤဝါ, ကီၤလၤဝါ, ဘၣ်မနုၤဃိလၢ အဝဲ ပဘၣ်အဲၣ်တူၢ်ဆါလၢယၤလဲၣ်မ့ၢ်ဧါ, ပအဲၣ်ပပှၤကလုာ်ဒိၣ်အဃိမးပဟဲလီၤမ့ၢ်ဧါ, အံၤပကဘၣ်အိၣ်ထံဧါဒိၣ်မ့ၢ်ဧါ, နဒိၣ်မးထီၣ်မံၤကသွံ, ထီၣ်မံၤကသွံမးနသူဒံး, တၢ်လီၢ်ဝဲပ့ၢ်ဘၣ်လၢယၤ လၢထံကီၢ်ပှၤလူၤဝဲမး, မ့ၢ်ဝဲ မ့ၢ်ဝဲ, ကညီမုၣ်တဲဝဲလၢအဲၣ်ကညီခွါတဲဝဲ, အံၤနက့ၤလီၤဖဲမၤထူကိးတကိးမးအထံၣ်ဒီးနၤဘၣ်, ပှၤလၢယသးဆါတၢ်ဂ့ၢ်ဝဲန့ၣ်, သးဆါသးဆါ တၢ်ခဲခါအံၤဒုး ပှၤကွၢ်ဝဲတၢ်အိၣ်တၢ်ယၢၤ ပှၤစ့အိၣ်ထံဧါ, ကျိၣ်စ့အိၣ်လီၤမး, တၢ်မ့မ့ၢ်သုးန့ၣ်မး ကွၢ်ဖဲဆးဖိတဖျၢၣ်ခံဖျၢၣ်မ့ၢ်ဧါ, မ့ၢ်အိၣ်လၢနဖံဘၣ်ကိးမးမၤသး ဆးဖိတဲတဂ့ၤ, ကနဲအဝဲ သ့ၣ်သၣ်တက့ၢ်မးန့ၣ် ထံၣ်ဒီးနၤဘၣ်, မ့ၢ်ဝဲ မ့ၢ်ဝဲ, ဟါနၤယါ, အံၤဘၣ်အိၣ်ဖှိၣ်အိၣ်နၤအံၤ, အံၤတၢ်မ့ၢ်သီၣ်လီၤတိၢ်အံၤ နလ့ကွၢ်မးအံၤ, တၢ်ပူၤအိၣ်ကနဲၣ်ထံလဲၤလဲၤန့ၣ်, နဖုၣ်လီၤ, မ့ၢ်ဝဲ မ့ၢ်ဝဲ, တၢ်နလိၣ်အီၤလၢထံဖဲလၢတၢ်ပူၤသၣ်ယါနီၤ, ဒီးတၢ်ပူၤသၣ်လီၤဝဲ အဃိန့ၣ် ယသးဆါယဲ, ယကဲဘၣ်, လၢအတူၢ်တၢ်ဂ့ၤမး လၢအီၣ်ဘျုးအီၣ်ဘျုးအီၣ်နီၤ, သ့ၣ်သၣ်အိၣ်တ့ၢ်တက့ၢ်လီၤအီၣ်တဂၤတက့ၢ်ယါ, ပှၤဒိၣ်တၢ်ဂ့ၤလဲၣ် သုခံဂၤ အိၣ်ကနါမး, မုၢ်နၤထံၣ်ဒုးမုၢ်နၤကွၢ်ဂ့ၤ, မုၢ်နၤထံၣ်ဒုးမုၢ်နၤကွၢ်ဂ့ၤ, သးတဂ့ၤလၢၤဘၣ်ထံၣ်ညါ, တၢ်ဂ့ၤဘၣ်, နကွဲးတၢ်ဂီၤမူယဲ Facebook မုၢ်နၤဘီမ့ၢ်အိၣ်ဒီး မၤတကိးတလၢအဂၤယဲ, အီယၤ အီယၤ, မ့ၢ်ဘၣ် မ့ၢ်ဘၣ် မ့ၢ်ဘၣ်, မ့ၢ်ဘၣ် မ့ၢ်ဘၣ်, မ့ၢ်ပအိၣ်ဘၣ်ယကါအံၤဒုး, တၢ်မုၢ်ကနီၤ, မုၢ်ကနီၤထံၣ် မုၢ်ကနီၤမၤပူၤယါနၤအံၤ, တၢ်တကွၢ်အံၤဒုးဖးနၤလံလၢ, တၢ်ဒုးမ့ၢ်ဒုးမ့ၢ်မး ခဲခါအံၤဒုး နသ့ၣ်ညါကတၢၢ်လီၤမး, မ့ၢ်ဧါ, ခဲခါအံၤဒုး, မ့ၢ်နအဲၣ်ဘၣ်နအဲၣ်, မ့ၢ်နအဲၣ်ဘၣ်ဒုးလိၣ်ယဲဘၣ်မ့ၢ်ဧါ ခဲခါခဲခါဒီး အိၣ်လၢထီၣ်မံၤကသွံဖီလာ်နၤ, ဘျဲ, လဲၤလီၤ, အီၣ်လူမီယဲ မၤသးအီၣ်မီယဲ, လၢဖိဒူၣ်န့ၣ် မ့ၢ်မ့ၢ်ဒီးအီၣ်န့ၣ်နီၤ, န့ၢ်ဝဲ န့ၢ်ဝဲ, န့ၢ်ဝဲ, လၢဟဲအိၣ်သကိးသ့ၣ်န့ၣ် ယတၢ်မ့ၢ်သးပစိၤတၢ်ဖိခါ, တၢ်နုာ်မဲာ်အိၣ်ဒီဒူၣ်တၢ်, ဟဲပျီၢ်ကၠီၤဘျီၣ်ပာ်လၢအဝဲ, ကသံၣ်ပစိၤဖိမနုၤဖိမ့ၢ်ဧါ, ဝ့ၢ်ဒိၣ်တၢ်ဂ့ၤလၢသုခံဂၤအံၤ,